ရိမ့ၤအဆၢဒိၣ် 11. မၤသးဒ်န့ၣ်ဒီးယစံး, မ့ၢ်ယွၤညိကွံာ်အပှၤတကလုာ်ဒၣ်ဝဲန့ၣ်ဧါ. မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, ယဲဒၣ်အံၤ, ယမ့ၢ်ပှၤအံၣ်စရ့လးဖိဘၣ်ဃးဒီးစီၤအၤဘြၤဟၣ်အချံအသၣ်, စီၤဘံၣ်ယၤမံၣ်အဒူၣ်ဖိလီၤ. ယွၤတညိကွံာ်ဘၣ်အပှၤတကလုာ်ဒၣ်ဝဲလၢအသ့ၣ်ညါပာ်အီၤန့ၣ်ဘၣ်. တၢ်ကွဲးအသးလၢအ့လံယၤအဂ့ၢ် စံးဝဲဒ်လဲၣ်ဒ်လဲၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဝဲဒၣ်ဃ့တၢ်ထီဒါအံၣ်စရ့လးလၢယွၤ, ဒီးစံးဝဲဒၣ်, ကစၢ်ဧၢ, အဝဲသ့ၣ်မၤသံနဝံသ့ၣ်တဖၣ်, ဒီးခူၣ်လီၤပှီၢ်ကွံာ်နတၢ်လုၢ်လီၢ်တဖၣ်လီၤ. ဒီးယဲဒၣ်အံၤ, ယအိၣ်လီၤတဲာ်တဂၤဧိၤ, ဒီးအဝဲသ့ၣ်ဃုယသးသမူစ့ၢ်ကီးလီၤ. မ့မ့ၢ်ယွၤအကလုၢ်စံးဆၢအီၤဒ်လဲၣ်. ယပာ်လီၤတဲာ်လၢယဂီၤဒၣ်ယဲ, ပှၤလၢအတချံးလီၤဘၣ်အခီၣ်လ့ၢ်ခိၣ် လၢဘၤအၤလးအမဲာ်ညါန့ၣ် 7000 ဂၤလီၤ. မၤသးဒ်န့ၣ်ဒီး, ဒ်န့ၣ်အသိးအကတီၢ်ဖဲအံၤစ့ၢ်ကီး, တၢ်အိၣ်လီၤတဲာ် ဒ်တၢ်ဃုထၢဘၣ်ဃးတၢ်ဘျုးတၢ်ဖှိၣ်အသိးန့ၣ် အိၣ်ဝဲလီၤ. ဘၣ်ဆၣ်ဒီး, မ့မ့ၢ်လၢတၢ်ဘျုးတၢ်ဖှိၣ်ဒီး တမ့ၢ်လၢၤဘၣ်တၢ်မၤဘၣ်. မ့တမ့ၢ်ဘၣ်ဒ်န့ၣ်ဒီး, တၢ်ဘျုးတၢ်ဖှိၣ်တမ့ၢ်လၢၤဘၣ်တၢ်ဘျုးတၢ်ဖှိၣ်ဘၣ်. မ့တမ့ၢ်ဘၣ်ဒ်န့ၣ်ဒီး, တၢ်မၤတမ့ၢ်လၢၤဘၣ်တၢ်မၤဘၣ်. မၤသးဒ်န့ၣ်ဒီးမ့ၢ်ဒ်လဲၣ်. တၢ်လၢအံၣ်စရ့လးဃုဝဲန့ၣ် တချုးန့ၢ်ဘၣ်ဝဲဘၣ်. မ့မ့ၢ်ပှၤလၢတၢ်ဃုထၢအီၤန့ၣ် ချုးန့ၢ်ဝဲ, ဒီးပှၤဂၤဘၣ်တၢ်ခံးန့ၢ်အီၤလီၤ. ဒ်တၢ်ကွဲးအသးအသိးန့ၣ်, ယွၤဟ့ၣ်လီၤအီၤလၢအသးမံခ့, ဒီးအမဲာ်လၢအတထံၣ်ဘၣ်တၢ်ဘၣ်, ဒီးအနၢ်လၢအတနၢ်ဟူဘၣ်တၢ်ဘၣ်, တုၤမုၢ်မဆါတနံၤအံၤလီၤ. စီၤဒၤဝံးစံးဝဲဒၣ်, အစီၢ်နီၤခိၣ် မ်အကဲထီၣ်တစိၢ်ဒီးထူ, ဒီးတၢ်လီၢ်ဃံၤအလီၢ်, ဒီးတၢ်ဟ့ၣ်ဆၢတၢ်အလီၢ်လၢအဂီၢ်တက့ၢ်. ဒ်သိးအထံၣ်တၢ်သူတသ့တဂ့ၤဒီး, မ်အမဲာ်ခံး, ဒီးမ်အပျိၤတကုာ်တဘိယူၢ်ဃီတက့ၢ်. မၤသးဒ်န့ၣ်ဒီးယစံး, မ့ၢ်အဘၣ်တိၢ် ဒ်သိးအကလီၤဃံၤစ့ၢ်ကီးဧါ. မ်သုတမၤအသးဒ်န့ၣ်တဂ့ၤ. မ့မ့ၢ်လၢအဝဲသ့ၣ်အတၢ်လီၤကမၣ်အဃိန့ၣ်ဒီး, တၢ်အုၣ်က့ၤခီၣ်က့ၤဟဲဘၣ်ပှၤကလုာ်တဖၣ်, ဒ်သိးတၢ်ကထိၣ်ဂဲၤထီၣ်အဝဲသ့ၣ်အသးက့ၣ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်အတၢ်လီၤကမၣ် မ့ၢ်ကဲလၢဟီၣ်ခိၣ်အတၢ်ထူးတၢ်တီၤ, ဒီးအဝဲသ့ၣ်အတၢ်လီၤစှၤ မ့ၢ်ကဲလၢပှၤကလုာ်တဖၣ်အတၢ်ထူးတၢ်တီၤန့ၣ်ဒီး, အဝဲသ့ၣ်အတၢ်လၢထီၣ်ပှဲၤထီၣ် ကကဲထီၣ်အဝဲန့ၣ်အါန့ၢ်အန့ၣ်တက့ၢ်စံးဒိၣ်လဲၣ်. အဂ့ၢ်ဒ်အံၤ, ပှၤကလုာ်တဖၣ်သုဝဲသ့ၣ်ဧၢ, ယစံးဘၣ်သုလီၤ. မ့ၢ်ယမ့ၢ်ပှၤတၢ်မၢဖိဘၣ်ဃးဒီးပှၤကလုာ်တဖၣ်သတးဒီး, ယဒုးလၤကပီၤယတၢ်မၤ, ဒ်သိးမ့ၢ်သ့ဒီး, ယကထိၣ်ဂဲၤပှၤလၢအမ့ၢ်ယသွံၣ်ယညၣ်အသးက့ၣ်န့ၣ်ဒီး, အုၣ်က့ၤခီၣ်က့ၤအီၤတနီၤနီၤလီၤ. အဂ့ၢ်ဒ်အံၤ, တၢ်ကွံာ်တ့ၢ်ကွံာ်အီၤန့ၣ် မ့ၢ်ကဲတၢ်တူၢ်လိာ်ဟီၣ်ခိၣ်ဒီး, တၢ်တူၢ်လိာ်က့ၤအီၤန့ၣ် မ့တမ့ၢ်ဘၣ်တၢ်မူထီၣ်က့ၤလၢတၢ်သံန့ၣ်ဘၣ်ဒီး, ကမ့ၢ်မနုၤလဲၣ်. ကိၣ်အဆိမ့ၢ်စီဆှံဒီး, ကစီဆှံဒီလိာ်ညါစ့ၢ်ကီး, ဒီးတၢ်အဂံၢ်မ့ၢ်စီဆှံဒီး, အဒ့အဖီကစီဆှံစ့ၢ်ကီးလီၤ. ဒီးအဒ့အဖီတနီၤနီၤမ့ၢ်ဘၣ်တၢ်မၤကၤကွံာ်အီၤ, ဒီးနဲဒၣ်နမ့မ့ၢ်သ့ၣ်စၤယံးအမံၤ လၢတၢ်ထီထီၣ်အီၤလၢဒ့အလီၢ်, ဒီးနန့ၢ်ဃုာ်သ့ၣ်စၤယံးအဂံၢ်ဒီးအသိဒီး, သုတပာ်နသးကဖၢလၢလၢဒ့တဖၣ်အဖီခိၣ်တဂ့ၤ. ဘၣ်ဆၣ်နမ့ၢ်ပာ်နသးကဖၢလၢဒီး နတစိာ်ဘၣ်ဂံၢ်န့ၣ်ဘၣ်. မ့မ့ၢ်ဂံၢ်န့ၣ်စိာ်နၤလီၤ. မၤသးဒ်န့ၣ်ဒီး နကစံးနဲ တၢ်မၤကၤကွံာ်ဒ့တဖၣ် ဒ်သိးအကထီထီၣ်ယၤလၢအလီၢ်လီၤ. ဘၣ်လံ, အဝဲသ့ၣ်ဘၣ်တၢ်မၤကၤကွံာ်အီၤလၢတၢ်တနာ်ဘၣ်အဃိ, ဒီးနအိၣ်ဂၢၢ်ဆိးကျၢၤနဲလၢတၢ်နာ်အဃိလီၤ. သုတပာ်ထီၣ်ထီနသးတဂ့ၤ. မ့မ့ၢ်ပျံၤတၢ်တက့ၢ်. အဂ့ၢ်ဒ်အံၤ, ယွၤမ့ၢ်တသးလီဘၣ်ဒ့အနီၢ်နီၢ်တဖၣ်ဒီး, တသးလီဘၣ်နၤဘၣ်ဖုးလီၤ. မၤသးဒ်န့ၣ်ဒီး, ကွၢ်ကွၢ်, ယွၤအဘျုးအဖှိၣ်, ဒီးအစုဆူၣ်အခီၣ်သကးတက့ၢ်. အစုဆူၣ်အခီၣ်သကးဘၣ်ပှၤအလီၤဃံၤတဖၣ်အလိၤလီၤ. မ့မ့ၢ်နဲဒၣ်အံၤ, နမ့ၢ်အိၣ်မ့ၢ်ဆိးလၢအဘျုးအဖှိၣ်အပူၤဒီး အဘျုးအဖှိၣ်ကဘၣ်နၤလီၤ. မ့တမ့ၢ်ဘၣ်ဒ်န့ၣ်ဒီး နကဘၣ်တၢ်ပဲာ်တဲာ်ကွံာ်စ့ၢ်ကီးလီၤ. ဒီးအဝဲသ့ၣ်မ့ၢ်တအိၣ်တဆိးဘၣ်လၢတၢ်တနာ်ဘၣ်အပူၤဒီး, တၢ်ကထီထီၣ်က့ၤအီၤစ့ၢ်ကီးလီၤ. အဂ့ၢ်ဒ်အံၤ, ယွၤထီထီၣ်က့ၤအီၤသ့လီၤ. အဂ့ၢ်ဒ်အံၤ, တၢ်မ့ၢ်ပဲာ်တဲာ်ကွံာ်နၤလၢသ့ၣ်စၤယံးမံၤအလိၤ, ဒီးထီထီၣ်နၤလၢသ့ၣ်စၤယံးဂ့ၤန့ၣ်ဒီး, ကထီထီၣ်က့ၤအဒ့အဖီနီၢ်နီၢ်တဖၣ်လၢအထံၣ်ဒၣ်ဝဲအလိၤ အါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. ပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးသုသုတပာ်သုသးလၢသုကူၣ်ဘၣ်ကူၣ်သ့တဂ့ၤဒီး, ယသးအိၣ်လၢသုကသ့ၣ်ညါတၢ်ခူသူၣ်အံၤလၢ ပှၤကလုာ်တဖၣ်အတၢ်လၢထီၣ်ပှဲၤထီၣ် တချုးဟဲနုာ်ဒံးဘၣ်အဖၢမုၢ်ဒီး, တၢ်သူၣ်ကိၤသးကိၤဘၣ်လံအံၣ်စရ့လးတနီၤနီၤလံလီၤ. ဒီးဒ်န့ၣ်အသိး အံၣ်စရ့လးခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ ဒ်တၢ်ကွဲးအသးအသိး, ပှၤအုၣ်က့ၤခီၣ်က့ၤတၢ် ကဟဲထီၣ်လၢစံယိၣ်အပူၤ, ဒီးကဒုးဟးထီၣ်ကွံာ် တၢ်တယူးတယီၣ်ဘၣ်ယွၤလၢယၤကိာ်အပူၤလီၤ. ဒီးအအံၤမ့ၢ်ယတၢ်အၢၣ်လီၤအီလီၤဒီးအီၤ တုၤယပျၢ်အတၢ်ဒဲးဘးန့ၣ်လီၤ. ဖဲတၢ်သးခုအကစီၣ်အဂ့ၢ်န့ၣ်, အဝဲသ့ၣ်မ့ၢ်အဒုၣ်အဒါလၢသုဂီၢ်လီၤ. မ့မ့ၢ်ဖဲတၢ်ဃုထၢအဂ့ၢ်န့ၣ်, တၢ်အဲၣ်အီၤလၢပၢ်သ့ၣ်အဃိလီၤ. အဂ့ၢ်ဒ်အံၤ, ယွၤအတၢ်ဟ့ၣ်တဖၣ်, ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. အဂ့ၢ်ဒ်အံၤ, ဒ်လၢထံးလၢမကိး သုတစူၢ်ဘၣ်ယွၤ, ဒီးခဲကနံၣ်အံၤ သုဒိးတၢ်သးကညီၤလၢအဝဲသ့ၣ်အတၢ်တနာ်ဘၣ်အဃိအသိးန့ၣ်, ဒ်န့ၣ်အသိးခဲကနံၣ်အံၤ အဝဲသ့ၣ်စ့ၢ်ကီးတစူၢ်ဘၣ်တၢ်, ဒ်သိးအကဒိးတၢ်သးကညီၤအီၤ လၢသုဒိးတၢ်သးကညီၤသုအဃိန့ၣ်လီၤ. အဂ့ၢ်ဒ်အံၤ, ယွၤကးတံာ်ဃာ်ပှၤခဲလၢာ်လၢတၢ်တနာ်ဘၣ်အပူၤ, ဒ်သိးအကသးကညီၤပှၤခဲလၢာ်လီၤ. ယွၤအတၢ်ထူးအတၢ်တီၤ, ဒီးအတၢ်ကူၣ်ဘၣ်ကူၣ်သ့, ဒီးအတၢ်သ့ၣ်ညါန့ၣ် မ့ၢ်အယိာ်ဆံးဒိၣ်လဲၣ်, အတၢ်စံၣ်ညီၣ်တဖၣ် ပဃုကွၢ်တဘၣ်ဘၣ်, ဒီးအကျဲအကပူၤန့ၣ် ပသ့ၣ်ညါထီၣ်တသ့ဘၣ်လီၤ. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသးတဂၤလဲၣ်. မ့ၢ်မတၤကဲထီၣ်ပှၤကူၣ်လိာ်အသးဒီးအီၤတဂၤလဲၣ်. မ့ၢ်မတၤဟ့ၣ်ပာ်အတၢ်တမံၤမံၤဒီး တၢ်ကဟ့ၣ်ဆၢအီၤတဂၤလဲၣ်. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ဟဲထီၣ်လၢအပူၤ, ဒီးကဲထီၣ်လၢအစုပူၤ, ဒီးအိၣ်ဝဲလၢအဂီၢ်လီၤ. မ်တၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်.